ဂ့ၤ ဒီပုၢ်ဒီဝဲၢ်နဖိနကိးသ့ၣ်တဖၣ်ကိးဒံကိးဂၤ, တနၤညါအံၤန့ၣ် ဒီပုၢ်ဝဲၢ်သ့ၣ် ယိၤလၢဖးကပူၤ ကဲဝဲဒၣ်ဖးကပူၤအတၢ်ကစီၣ်, တနၤညါအံၤန့ၣ် ဒီပုၢ်ဝဲၢ်သ့ၣ် ယဟံးန့ၢ်ဝဲဒၣ်တၢ်ကစီၣ်လၢ Transborder News အဝဲကွဲးလီၤဝဲဒၣ်တၢ်ကစီၣ်ခိၣ်တီလၢယိၤကျိာ်, တဲဝဲဒၣ် ทัพพม่าเข้มเข้าออกมัณฑะเลย์ เมมิว หวั่นถูกฝ่ายต่อต้านโจมตี ด้านกองทัพสามพี่น้องเริ่มโจมตีรอบๆ เมืองล่าเสี้ยว ส่วนผู้พลัดถิ่นภายในพุ่งเป็น 3 ล้านคน အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, တၢ်ကစီၣ်ခိၣ်တီလၢပှၤကညီကျိာ် တဲဝဲဒၣ်လၢပယီၤသုးမၤဃံးထီၣ်ဝဲဒၣ် တၢ်ဃ့ၢ်ထီၣ်ဟးလီၤ လၢမါဒလ့ ဒီးမ့မိၣ်တဲဝဲ, ဘၣ်မနုၤအဃိသတးလဲၣ် အဝဲဘၣ်ယိၣ်ဝဲဒၣ်လၢပှၤလၢအခီၣ်ထီဒါအီၤသ့ၣ်တဖၣ်န့ၣ် ကအိၣ်ခိးခးသံဘၣ်ဖုးအီၤလၢကျဲဖိကျဲဆၣ် လၢကျဲမုၢ်ခိၣ်တဲဝဲ, မ့မ့ၢ်လၢသိၣ်မှံၤသၢဖုန့ၣ် ခဲခါအံၤ ဒ်သိးဒၣ်ပူၤကွံာ်န့ၣ်ဒီး ယတဲပၠးဂုာ်တံၤသကိးသ့ၣ်တဖၣ်လံ, အသုဝဲသ့ၣ်တဖၣ်န့ၣ် ကဝီၤတံၢ်ဃာ်ဝဲဒၣ်ဝ့ၢ်လါၡိ လၢယိၤဒိၣ်ကီၢ်တကပၤန့ၣ် ခဲခါအံၤ တဲဝဲဒၣ်လၢလါၡိ အဝ့ၢ်ဃၢၤန့ၣ် တၢ်ဒုးစးထီၣ်ကဲထီၣ်ဝဲဒၣ်လံ, သိၣ်မှံၤဒီးပယီၤသုးပၢၤလီၤအသးလံ တဲဝဲဒၣ်, မ့မ့ၢ်လၢပှၤစံၣ်တၢ်ဒုးလၢကီၢ်ပယီၤအပူၤခဲခါအံၤန့ၣ် ဒုးတဲဝဲဒၣ်ပာ်ဖှိၣ်န့ၣ် တစှၤန့ၢ်ဒံးအဂၤသၢကကွဲၢ်လံဘၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, တၢ်ကစီၣ်တခါအံၤန့ၣ်ဒီး Transborder News ကွဲးလီၤဖဲတနံၤညါအံၤလီၤ, ဖဲ 4 နွံ 2024, တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲမဟါတနံၤ ဖဲ 3 နွံ 2024 န့ၣ် Irrawaddy အတၢ်ကစီၣ် အဝဲပာ်ဖျါထီၣ်ဝဲဒၣ်ကကအံၤ, တဲဝဲဒၣ်လၢပယီၤသုးပာ်လီၤဝဲဒၣ်တၢ်ဘံၣ်တၢ်ဘၢ ဃံးဃီၣ်နီၢ်ကလာ် လၢဝ့ၢ်မါဒလ့ တဲဝဲ, ဘၣ်မနုၤအဃိသတးလဲၣ် လၢခိလၢဝ့ၢ်သ့ၣ်တဖၣ်အံၤန့ၣ် တဲဝဲအိၣ်ဝဲဒၣ်ဒီးပယီၤအသုးကလၢၤဖးဒိၣ် ယိၤကိးဝဲဒၣ်လၢ เป็นที่ตั้งของกองบัญชาการกลางกองทัพพม่า အတၢ်တခါန့ၣ် ယဆိကမိၣ်ကဒိးန့ၢ်ဒံး ဗျူဟာ ဒ်နၤဧၢ ကဲဝဲဒၣ် သုးတၢ်လီၢ်ဖးဒိၣ်လီၤ. လၢအိၣ်သူၣ်လီၤဝဲဒၣ်အသးဖဲန့ၣ် တမ့ၢ်ထဲမါဒလ့ဘၣ်, တဲဝဲဒၣ်လၢမ့မိၣ်ဒီးလၢပၠ့ၤအူလွံၢ်စ့ၢ်ကီး, ဘၣ်မနုၤအဃိသတးလဲၣ် တဲဝဲဒၣ်ဝ့ၢ်သ့ၣ်တဖၣ်အံၤန့ၣ် မ့ၢ်စ့ၢ်ကီးဝဲဒၣ်ဝ့ၢ်လၢအအိၣ်ဒီးပယီၤသုးအကၠိ လၢတၢ်လီၢ်တဘျုးတီၤ လၢဝ့ၢ်သ့ၣ်တဖၣ်အံၤန့ၣ်လီၤ. အဝဲန့ၣ် တၢ်ကစီၣ်ခိၣ်တီဖးလၢ် အဃိသတးဒီးန့ၣ်ဒီး အလီၢ်အိၣ်လၢအသုဝဲသ့ၣ်တဖၣ်န့ၣ် ကဘၣ်မၤဃံးဝဲဒၣ်လီၤ လၢတၢ်စံၣ်ထီၣ်တၢ်ဟးလီၤသ့ၣ်တဖၣ်. တၢ်ကစီၣ်ကွဲးကဒီးဝဲဒၣ်ဒ်အံၤ တဲဝဲဒၣ် ပှၤမါဒလ့တဂၤ အဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ်လၢပယီၤသုးသ့ၣ်တဖၣ်န့ၣ် အသုဝဲစးထီၣ်သမံသမိးဝဲဒၣ်ပှၤမဲာ်သီနါသီ လၢအစံၣ်ထီၣ်စံၣ်လီၤဝဲဒၣ်လၢခူပူၤဝ့ၢ်ပူၤသ့ၣ်တဖၣ် ဃံးဃီၣ်ဒီကလာ်လီၤ တဲဝဲ. ဒီးပှၤလၢအဝဲပယီၤသုးလၢအအိၣ်ဝဲဒၣ်လၢမူဒါပူၤသ့ၣ်တဖၣ်မ့ၢ်ဂ့ၤ, ပှၤလၢအဝဲတကူတကး uniform ဘၣ်သ့ၣ်တဖၣ် ယိၤကိးဝဲဒၣ်လၢ นอกเครื่องแบบ ပှၤသ့ၣ်တဖၣ်သနာ်က့ ဟးဆှၣ်တၢ် လၢတၢ်ခူသူၣ်အပူၤလီၤ. ဒီးအသုဝဲသ့ၣ်တဖၣ်န့ၣ် အိၣ်ဝဲဒၣ် လၢတၢ်လီၢ်ကိးတီၤဒဲးလီၤ. လၢကျဲမုၢ်ခိၣ်လၢတၢ်သမံသမိးသ့ၣ်တဖၣ်အလီၢ် အသုဝဲဟးကွၢ်ဝဲဒၣ်တၢ် မ့ၢ်ထံၣ်ဝဲဒၣ်ပှၤမဲာ်သီနါသီ လၢတထံၣ်ဘူးဝဲဒၣ်နီတခီၣ်ဘၣ်န့ၣ် ကသံကွၢ်သံဒီး သမံသမိးဝဲဒၣ်တပျၢ်ဃီန့ၣ်လီၤ. တၢ်ကစီၣ်န့ၣ် ပှၤကွဲးဖျါထီၣ်ကဒီးဝဲဒၣ်ကကအံၤ တဲဝဲဒၣ်လၢမါဒလ့ဒီးမ့မိၣ်န့ၣ် တဲဝဲဒၣ်လၢအသုဝဲသ့ၣ်တဖၣ်န့ၣ် ခဲခါအံၤ အိၣ်ဝဲဒၣ်လၢ ပှၤလၢအထီဒါပယီၤသုးသ့ၣ်တဖၣ် စးထီၣ်အတၢ်ဟူးတၢ်ဂဲၤအဖၢမုၢ်လီၤ. လၢယိၤကျိာ်ကွဲးဝဲဒၣ်ဒ်အံၤ, เมืองมัณฑะเลย์และเมมิวกำลังอยู่ภายใต้การบุกจากฝ่ายตรงข้าม ထံၣ်ဧါန့ၣ် အဃိသတးဒီးပှၤလၢအဟူးဂဲၤဖဲန့ၣ်န့ၣ် လၢမ့မိၣ်ဒီးမါဒလ့န့ၣ် ဒ်သိးဒီးအပူၤကွံာ်န့ၣ်လီၤ. ယဆိကမိၣ်သးကမ့ၢ်ဝဲဒၣ် TNLA ဒီး PDF သ့ၣ်တဖၣ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ်ဖဲအပူၤကွံာ်န့ၣ်ဒီး အသုဝဲသ့ၣ်တဖၣ်န့ၣ် မၤန့ၢ်ကွံာ်ဝဲဒၣ်မၢကူ မးတယး ဝ့ၢ်လၢအအိၣ်ဘူးလၢဟီၣ်ကဝီၤဖဲန့ၣ်သ့ၣ်တဖၣ် ဒီးဝ့ၢ်တနီၤလၢအအိၣ်ဝဲဒၣ်လၢယိၤဒိၣ်ကလံၤစိး ကၠီကမဲမ့ၢ်ဂ့ၤ စံးပီၣ်နီၣ်ခၠိ ဝ့ၢ်သ့ၣ်တဖၣ်န့ၣ် တဲဝဲဒၣ်လၢဘၣ်တၢ်မၤန့ၢ်ကွံာ်ဝဲဒၣ်ဘျ့လံ တဲဝဲ. အဃိသတးဒီးန့ၣ် လၢတၢ်လီၢ်အဝဲန့ၣ် လီၤဆီဒၣ်တၢ်လၢမါဒလ့အဟီၣ်ကဝီၤန့ၣ် ခဲခါအံၤန့ၣ် ပယီၤသုးသ့ၣ်တဖၣ်န့ၣ် ဆ့ၣ်နီၤဝဲအခံတတုၤလီၤလၢၤဘၣ်. ဘၣ်မနုၤအဃိသတးလဲၣ် ဘၣ်ယိၣ်ဘၣ်ဘှီဝဲဒၣ်ဒိၣ်ကတၢၢ် မ့ၢ်အမံၤန့ၢ်အီၣ်န့ၢ်အတဲတဘၣ်ဘၣ်. ခဲခါအံၤ ဘၣ်ယိၣ်ဝဲဒၣ်လၢပှၤလၢအထီဒါအီၤ ပှၤလၢအဟူးဂဲၤသ့ၣ်တဖၣ်န့ၣ် ကမၤန့ၢ်ဝဲဒၣ်မါဒလ့န့ၣ်လီၤ. အဃိန့ၣ်ပှၤတဲဝဲဒၣ် တမ့ၢ်ထဲလၢတၢ်သမံသမိးအလီၢ်သ့ၣ်တဖၣ်န့ၣ် ပယီၤသုးပာ်လီၤအပှၤန့ၣ် တကးဘၣ်တဲဝဲခဲခါအံၤန့ၣ် လၢပှၤဒၢးပှၤလီၢ်သနာ်က့ ဟးနုာ်လီၤဃိတၢ်လၢပှၤဒၢးပူၤလီၤ. ပှၤလၢလဲၤမံသ့ၣ်တဖၣ်လၢတပာ်ဖျါထီၣ်ဝဲဒၣ်ဘၣ် အခီပညီပှၤတမှံၤ, ပှၤတမှံၤလၢလဲၤမံဝဲဒၣ်လၢမါဒလ့ လၢဒူပူၤလၢသဝီပူၤသ့ၣ်တဖၣ်န့ၣ် မ့ၢ်ဒိးဘၣ်တၢ်သမံသမိးလၢပယီၤသုးန့ၣ် အခီပညီန့ၣ်ဒီး ပယီၤသုးမ့ၢ်ဃ့နုာ်လီၤ ဃိကွၢ်သမံသမိးတၢ်န့ၣ် နဘၣ်ပျဲအီၤလီၤ. မုၢ်ခံမုၢ်နၤနာ်က့တကးဘၣ် တဲဝဲဒၣ်. အဃိသတးဒီးန့ၣ် ပှၤလၢကလဲၤမံသ့ၣ်တဖၣ်န့ၣ် တဂၤလၢ်လၢ်မ့ၢ်ဂ့ၤ ကဘၣ်မၢဝဲဒၣ်ပှၤဟံၣ်ကစၢ်န့ၣ် လဲၤပာ်ဖျါထီၣ်ဝဲဒၣ်ဆူပယီၤသုးသ့ၣ်တဖၣ်အအိၣ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်ခါခါအံၤ ကဲထီၣ်မၤတၢ်ဘၣ်ယိၣ်ဘၣ်ဘီ လၢပှၤသဝီဖိသ့ၣ်တဖၣ်အဂီၢ်ဒိၣ်မး. အဝဲန့ၣ်တၢ်ကစီၣ်ကွဲးဝဲဒၣ်ကကန့ၣ် ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ကကအံၤ တဲဝဲဒၣ်လၢ ဘၣ်တၢ်ပာ်ဖျါထီၣ်ဝဲဒၣ် လၢခါခါအံၤန့ၣ် တဲဝဲဒၣ်လၢပယီၤသုးသ့ၣ်တဖၣ် လၢ ဘၣ်လဲၤဝဲဒၣ်လၢတၢ်မဲာ်ခီနီၤ တဲဝဲဒၣ် กองทัพพม่ากำลังส่งทหารทุกคนที่สามารถต่อสู้ได้ไปยังแนวหน้า အဃိသတးဒီးန့ၣ်ဒီး တဲဝဲဒၣ်ခါခါအံၤ ပယီၤသုးသ့ၣ်တဖၣ်န့ၣ်ဒီး ဆှၢဝဲဒၣ် ပှၤသုးဖိကိးနီၢ်ဂၤဒဲးလီၤ လၢအဒုးတၢ်သ့ အဒုးတၢ်ကဲဒံးသ့ၣ်တဖၣ်န့ၣ် လဲၤလၢတၢ်မဲာ်ညါ အဃိန့ၣ် ကဲဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ်ဒီး ဟ့ၣ်ပလီၢ်က့ၤဝဲ ပှၤသူၣ်ကၢ်သးဘီၣ် ပှၤပိာ်မုၣ်မ့ၢ်ဂ့ၤ ပှၤပိာ်ခွါမ့ၢ်ဂ့ၤ မ့ၢ်ကဟးထီၣ်လၢမုၢ်ခံမုၢ်နၤန့ၣ် ပလီၢ်သုသး လၢကျဲဖိကျဲဆၣ် လၢကျဲဘၢၣ်ကျဲတီၤန့ၣ် ပယီၤသုးကဖီၣ်သု, ဖီၣ်သုမ့ၢ်န့ၢ်န့ၣ်သုလီၤတံၢ်လီၤ. တမၤသုတၢ်နီတမံၤဘၣ်, အိၣ်ဒၣ်တၢ်ကဖီၣ်န့ၢ်သုဒီးကမၢသုလဲၤထီၣ်တၢ်မၤလိဘျီဘၣ် သုဘၣ်လဲၤကဲသုးလီၤ. အဝဲန့ၣ်ပှၤသဝီဖိတဲပလီၢ်လီၤအသး ပှၤလၢ ပကတဲတ့ၢ်မးအပူၤဖျဲးဒံး လၢတကဲဘၣ်သုးဒံးဘၣ်သ့ၣ်တဖၣ်န့ၣ် မ့ၢ်ဟးထီၣ်ဟးလီၤလၢဒၢးလၢမုၢ်ခံမုၢ်နၤန့ၣ် ပလီၢ်သုသး တဲဝဲ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဒ်အံၤ, တဲဝဲဒၣ်လၢ ပှၤသဝီဖိလၢအအိၣ်လၢဝ့ၢ်ပူၤသ့ၣ်တဖၣ်န့ၣ်ဒီး အသုဝဲသ့ၣ်တဖၣ်န့ၣ် ဘၣ်ထုးထီၣ်ကွံာ်ဝဲဒၣ်အစ့လၢဘၣ်အပူၤ, ဝံၤဘျီန့ၣ် ဘၣ်ပှ့ၤဒီးပာ်ဃာ်ဝဲဒၣ်တၢ်အီၣ်တၢ်အီလၢ အနီၢ်ကစၢ်ဒၣ်ဝဲအဂီၢ် အခီပညီန့ၣ်ဒီးတၢ်ချုးခံနီၤသး မ့ၢ်ကဲထီၣ်ဘၣ်ဖုးအသးတခါခါန့ၣ် အသုဝဲသ့ၣ်တဖၣ်တၢ်အီၣ်တၢ်အီကအိၣ်ဝဲန့ၣ်လီၤ. အခီပညီမ့ၢ်တကတဲာ်ကတီၤဘၣ်ဒီး တၢ်မ့ၢ်သီၣ်ထီၣ်ပြံကလး နဟုသးတအိၣ် နသိတအိၣ် နတၢ်တအိၣ်ဘၣ်ဒုးတၢ်ကွၢ်ကးနီၤ. အဃိသတးဒီးန့ၣ် ခဲခါအံၤ တဲဝဲပှၤတနီၤ အိၣ်ဒီးတၢ်ဘၣ်ယိၣ်ဘၣ်ဘီအဃိ ပှ့ၤဃာ်တၢ်အီၣ်တၢ်အီလံ. ဝံၤဘျီန့ၣ်ဒီး တဲဝဲဒၣ်တမ့ၢ်ထဲလၢမါတလ့ဘၣ်နီၤ လၢမ့ၢ်မ့ၢ်သနာ်က့ ဒ်န့ၣ်စ့ၢ်ကီးနီၤ တဲဝဲဒၣ်တနီၤန့ၣ် အသုဝဲသ့ၣ်တဖၣ်န့ၣ်ဒီး သုးကွံာ်အလီၢ်အကျဲလံ လၢလီၢ်ကဝီၤလၢအဒၢးအလီၢ်လၢအိၣ်ဝဲဒၣ်လၢမ့ၢ်မ့ၢ်မ့ၢ်ဂ့ၤ လၢနီၣ်ခၠီ သ့ၣ်တဖၣ်န့ၣ် အသုဝဲ ဘၣ်ယိၣ်ဝဲဒၣ်လၢအသုဝဲတၢ်လီၢ်တၢ်ကျဲလၢအိၣ်အိၣ်ဆိးဝဲဒၣ်ခဲခါအံၤန့ၣ် တၢ်ဒုးကကဲထီၣ်ဘၣ်ဖုးန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ် တဲဝဲဒၣ်လၢတၢ်ကစီၣ်ပာ်ဖျါထီၣ်ဝဲဒၣ် သုးလၢအဟံးတၢ်ဘံၣ်တၢ်ဘၢလၢမ့ၢ်မ့ၢ်န့ၣ် ခဲလၢာ်န့ၣ်ဒီး တဲဝဲဒၣ် ကဲဝဲဒၣ်သုးသီကအိၣ်ဝဲဒၣ်အဂၤ 500 ဃၣ်ဃၣ်ညါ အဃိသတးဒီးန့ၣ် တဲဝဲဒၣ်ပှၤသ့ၣ်တဖၣ်အံၤ ပှၤသ့ၣ်တဖၣ်အံၤန့ၣ်ဒီး ဘၣ်ဟဲဟံးဝဲဒၣ်တၢ်ဘံၣ်တၢ်ဘၢလၢမ့ၢ်မ့ၢ်အဝ့ၢ် ဘၣ်မနုၤအဃိသတးလဲၣ် တဲဝဲဒၣ်သုးလၢအအိၣ်ပာ်စၢၤလၢညါသ့ၣ်တဖၣ်န့ၣ် အသုဝဲဘၣ်လဲၤဒုးတၢ်လၢတၢ်မဲာ်ညါ ခီဖျိလၢတၢ်ဒုးဆူၣ်ဝဲဒၣ်လၢတၢ်လီၢ်အါပူၤအါတီၤအဃိန့ၣ်ဒီး တဲဝဲဒၣ် သုးလီၢ်လံၤသ့ၣ်တဖၣ်န့ၣ် အတယၢဘၣ် တယၢဘၣ်လၢကဘၣ်ဟံးဝဲဒၣ်တၢ်ဘံၣ်တၢ်ဘၢခဲခါအံၤန့ၣ် ပှၤလၢဟဲဟံးက့ၤတၢ်ဘံၣ်တၢ်ဘၢန့ၣ် မ့ၢ်ဒၣ်သုးသီသံၣ်ဘှဲတဒူၣ်န့ၣ်လီၤ. အဃိသတးဒီးန့ၣ်ဒီး တကးဒံးစ့ၢ်ကီးဘၣ် တဲဝဲဒၣ်ခဲခါအံၤန့ၣ်ဒီး ပယီၤသုးသ့ၣ်တဖၣ်န့ၣ် သူဝဲဒၣ် သုးအသီ ကျဲကျီၢ်ဝဲဒၣ်ဒီး ဖၠိစီၤထံ သ့ၣ်တဖၣ် လၢဟးဟံးက့ၤဝဲဒၣ်တၢ်ဘံၣ်တၢ်ဘၢလၢဝ့ၢ်မ့ၢ်မ့ၢ်အပူၤန့ၣ်လီၤ. ဝံၤဘျီန့ၣ် တၢ်ကစီၣ်လဲၤကဒီးဆူမဲာ်ညါတကွဲးကဒီး တဲဝဲဒၣ်မ့မ့ၢ်လၢ MNDAA အသုဝဲသ့ၣ်တဖၣ်န့ၣ် ကိးကၣ်အသုးန့ၣ် အသုဝဲနုာ်လီၤခးဝဲဒၣ် ပယီၤသုးကလၢၤယဲၢ်တီၤ ဝးဝးဝဲဒၣ်ဝ့ၢ်လၢၡ့အိၣ် တဲဝဲဒၣ်ကကန့ၣ် လၢၡ့အိၣ်န့ၣ်ဒီး တဲဝဲမ့ၢ်ဝ့ၢ်ဒိၣ်ကတၢၢ်လၢယိၤဒိၣ်ကလံၤစိးတကပၤန့ၣ်လီၤ. ဖဲမုၢ်ခံနံၤ ဖဲအပူၤကွံာ်နီၢ်ဆိလီၤ. တၢ်ခးလိာ်သးန့ၣ်ဒီး တဲဝဲဒၣ် ကျိန့ၣ်ဒီး လဲၤလီၤတဲာ်ဝဲဒၣ်လၢပှၤဒၢးပှၤလီၢ်သ့ၣ်တဖၣ်အဃိ ပှၤသဝီဖိသံဝဲဒၣ်လၢ ကျိဖးဒိၣ်လီၤတဲာ်သ့ၣ်တဖၣ်န့ၣ်ဒီး ဃုဂၤ ပၣ်ဃုာ်စ့ၢ်ကီးဒီး အဝဲဒၣ်ပှၤဖိသၣ်ခံဂၤန့ၣ်လီၤ. မ့မ့ၢ်တၢ်အိၣ်သးလၢလၢၡ့အိၣ်အဝ့ၢ်ခဲခါအံၤန့ၣ်ဒုး ဖ့ၣ်ဆၢရးမး ဖ့ၣ်ဆၢရးမး ခီဖျိလၢဒ်သိးဒီးယတဲဖဲတိခိၣ်န့ၣ် တၢ်ဒုးသ့ၣ်တဖၣ်န့ၣ် စးထီၣ်လံ. ပှၤသဝီဖိသ့ၣ်တဖၣ်န့ၣ် ဘၣ်ကိၢ်ဘၣ်ဂီၤဒိၣ်မး အိၣ်ဝဲဒၣ်လၢတၢ်လီၤဘၣ်ယိၣ်သ့ၣ်တဖၣ်အပူၤန့ၣ်လီၤ. ဟဲသးလၢမတၤဒုလီၤ. ဟဲသးခီဖျိလၢပယီၤသုးခးလီၤဝဲဒၣ်အသးဒီးသိၣ်မှံသၢဖု ဒ်အမ့ၢ်ဝဲ TNLA, MNDAA ဒီး AA သ့ၣ်တဖၣ် တကးဒံးဘၣ် အဂုၤအဂၤ PDF သ့ၣ်တဖၣ်န့ၣ် ပာ်ဒံးလၢပှၤကျါတဘျုးဖုဒံးန့ၣ်လီၤ. ပှၤသဝီဖိသ့ၣ်တဖၣ်န့ၣ် ကကွၢ်ထံၣ်ဘၣ်တၢ်ကီလံ တဲဝဲတၢ်ဒုးကဲထီၣ်ကကါအံၤ ဝံၤဘျီန့ၣ် လၢ UN တကပၤဒီး အဝဲအိၣ်ဒီးတၢ် မၤနီၣ်မၤဃါပာ်ဖျါထီၣ်ဝဲဒၣ်ကကါအံၤ တုၤလၢဆၢကတီၢ်နၣ်ရံၣ်ခဲခါအံၤန့ၣ်ဒီး တဲဝဲဒၣ် ကီၢ်ပယီၤပူၤန့ၣ် ပှၤစံၣ်တၢ်ဒုး လၢဘၣ်ပာ်တ့ၢ်ကွံာ်အဒၢးအလီၢ်န့ၣ် ပှၤနီၣ်ဂံၢ်နီၣ်ဒွးန့ၣ် ကအိၣ်ဝဲဒၣ်ခဲလၢာ်သၢကကွဲၢ်ဂၤလံ အဝဲန့ၣ်ပာ်ဖျါထီၣ်ဝဲဒၣ်ဒ်န့ၣ် ဝံၤဘျီန့ၣ်ဒီး တၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ် လၢရခၢၣ်ကီၢ် လၢကခ့ၣ်ကီၢ် ဒီးလၢယိၤဒိၣ်ကလံၤစိးတကပၤ မ့ၢ်ဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်လၢအိၣ်ဒီးတၢ်လီၤဘၣ်ယိၣ်ဒိၣ်မး ဟဲသးခီဖျိလၢတၢ်ဒုးတၢ်ယၤသ့ၣ်တဖၣ်န့ၣ် ဆူၣ်ဝဲဒၣ် ပှၤလၢအဟူးဂဲၤဝဲဒၣ် ကိးဝဲဒၣ်အမံၤလၢ Advent Myanmar အဝဲပာ်ဖျါထီၣ်ဝဲဒၣ်တဲဝဲဒၣ် ဝ့ၢ် 169 ဖျၢၣ် ဝ့ၢ် 330 ဖျၢၣ်အကျါ 169 ဖျၢၣ်န့ၣ် ခဲခါအံၤန့ၣ် တဲဝဲဒၣ် အသုဝဲသ့ၣ်တဖၣ်န့ၣ်ဒီး ဘၣ်တၢ်ပံးဃာ်ဝဲဒၣ် internet တဟ့ၣ်အသုဝဲသ့ၣ်တဖၣ်အိၣ်ဒီးတၢ်ခွဲးတၢ်ယာ် လၢကဘၣ်သူ internet ဘၣ် စးထီၣ်ဝဲဒၣ်လၢလါ February လၢအပူၤကွံာ်တုၤဝဲဒၣ်လၢလါ April ဖဲအပူၤကွံာ်န့ၣ်လံ. အဃိသတးဒီးန့ၣ်ဒီး အဝဲန့ၣ်ကဲထီၣ်ဝဲဒၣ် တၢ်ကီတၢ်ခဲ လၢပှၤဒူဖိပှၤသဝီဖိသ့ၣ်တဖၣ်အဂီၢ် တၢ်ဆဲးကျိးဆဲးကျၢအလီၢ်ကိးဝဲဒၣ် ได้ตัดการสื่อสารโทรคมนาคม 33 เมืองในสกาย လၢ Sky အတၢ်ပၢန့ၣ် ဘၣ်တၢ်ဒီၣ်တဲာ်ကွံာ်ဝဲဒၣ် phone အ connection အလီၢ် 33 တီၤ, 28 တီၤန့ၣ် လၢဝ့ၢ်တကူၣ်, 18 တီၤန့ၣ် လၢကခ့ၣ်, ဒီး 17 တီၤန့ၣ် လၢရခၢၣ်အကီၢ်န့ၣ်လီၤ. အဝဲန့ၣ်ဒီး ဘၣ်တၢ်ပာ်ဖျါထီၣ်ဝဲဒၣ်ကကန့ၣ် ဝံၤဘျီလၢကတၢၢ်န့ၣ်ဒီး တဲဝဲဒၣ်ဒ်အံၤ လၢ Chindwin အတၢ်ကစီၣ် Chindwin News Agency အတၢ်ကစီၣ် အဝဲပာ်ဖျါထီၣ်စ့ၢ်ကီးဝဲဒၣ် တဲဝဲခဲခါအံၤန့ၣ်ဒီး မူခိၣ်ကလံၤသီၣ်ဂီၤသ့ၣ်တဖၣ်စူၤရၤမး အဃိန့ၣ်ဒီး တဲဝဲဒၣ် လၢမါဒလ့အဝ့ၢ်န့ၣ် ခဲခါအံၤန့ၣ်ဒီး ပှၤသဝီဖိသ့ၣ်တဖၣ်ဘၣ် ဆၢထၢၣ်ရဲၣ်လီၤဝဲဒၣ်အသး ပှ့ၤဝဲဒၣ် Mytel အ SIM card ကဲဝဲဒၣ် phone အ brand တခါ မ့မ့ၢ်လၢအဂုၤအဂၤဒီး ယဆိကမိၣ်သးသူအိၣ်တသ့လၢၤဘၣ်, သူအီၤကသ့ကထဲ Mytel တခါလီၤ. အဃိသတးဒီးန့ၣ်ဒီး ပှၤဘၣ်လဲၤပှ့ၤဝဲဒၣ် Mytel အ SIM န့ၣ် SIM card န့ၣ် ပှၤတဲဝဲဒၣ်တလိၣ်တဲလၢၤဘၣ်, ပှၤရဲၣ်လီၤပသံးသးထံၣ်န့ၣ် ဒီဒူၣ်ဒီထၢလီၤ လၢကသူဘၣ်ဝဲဒၣ် SIM card အဂီၢ်န့ၣ် တဲဝဲဒၣ်ဒ်န့ၣ် ဘၣ်ဃးဒီး phone connection လၢအဂုၤအဂၤသ့ၣ်တဖၣ်န့ၣ် ဟဲသးဒ်လဲၣ်, ဘၣ်မနုၤအဃိသတးလဲၣ် ပှၤသူအီၤဝဲဒၣ်တသ့ဘၣ်န့ၣ် တၢ်ဂ့ၢ်တခါအံၤ ပယီၤသုးပဒိၣ်တဟဲထီၣ်စံးဆၢတၢ်နီတမံၤဘၣ်န့ၣ်လီၤ. မ့မ့ၢ်ကန့ၣ်န့ၣ် အီၣ်ဘၣ်လံ ယဆိကမိၣ်သးအဝဲတဟ့ၣ်ဝဲဒၣ်တၢ်ခွဲးတၢ်ယာ် လၢ ပှၤဂၤကသူဘၣ်, ဒ်သိးဒီး Telenor မ့ၢ်ဂ့ၤ ယဆိကမိၣ်သးလၢတသူဘၣ်ဝဲဒၣ်လၢၤဘၣ်. မ့မ့ၢ်ကန့ၣ် ပယီၤသုးကပံးဃာ်တၢ် တဲတဘၣ်ဘၣ် အဝဲဒုးသူက့ၤဝဲဒၣ်ထဲ Mytel တခါလီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်ကလုာ်ကလုာ် လၢ Transborder News ကွဲးဃာ်ဝဲဒၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တၢ်ဟူးတၢ်ဂဲၤ လၢမ့ၢ်မြို့ လၢမါဒလ့ လၢပံၤအူလွံၢ် ဝံၤဘျီန့ၣ်ဒီးလၢယိၤဒိၣ်ကလံၤစိး ဝံၤဘျီန့ၣ်ဒီးပၣ်ဃုာ်စ့ၢ်ကီးဝဲဒၣ်လၢ မတၤဒုလီၤ တၢ်လီၢ်တဘျုးတီၤ လၢကွဲးဃာ်ဝဲဒၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.